လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တနံၤညါအံၤ ယအိၣ်လၢကါပူၤနီၤ, ဘၣ်လၢယဟဲတၢ်မၤ ယဆိကမိၣ်သးလၢယတရၤလီၤတၢ်ကစီၣ်တချုးဒံးဘၣ် ဘၣ်ဆၣ်သနာ်က့ဒီး ခဲခါအံၤန့ၣ် ဘၣ်လၢယဟဲက့ၤလၢကျဲဆၢကတီၢ်ခါ အဃိသတးဒီး ခဲခါအံၤန့ၣ် ယက update က့ၤသုတၢ်ကစီၣ်တစဲးဖိနီၤ, ဖဲမုၢ်ဃ့လီၤ 5 နၣ်ရံၣ် 3 မံးနံး ဖဲအပူၤကွံာ်န့ၣ်, ခဲခါအံၤန့ၣ် ဘူးထီၣ်လၢ 6 နၣ်ရံၣ်လံ ဝံသးစူၤစဲးခံတစဲးဖိနီၤ, ဘၣ်မတၤဒ်လဲၣ် အိၣ်လၢတၢ်လဲၤတၢ်က့ၤဆၢကတီၢ်ခါ 5 နၣ်ရံၣ် 3 မံးနံးန့ၣ် ဖဲမကၢၤအံၤန့ၣ် ဖိသၣ်ယဲၢ်ဂၤတဂၤန့ၣ် အဝဲဒၣ်ဘၣ်တၢ်ထုးထီၣ်က့ၤအီၤလၢလ့ပူၤလံ, ခဲခါအံၤန့ၣ်ဒီး ပှၤလဲၤဆှၢအီၤလၢ တၢ်ဆါဟံၣ်လၢ ရှ့ရၢဝ့ၢ်ပူၤလံန့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ် update ဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ် ကိၢ်ကိၢ်လၢၤလၢၤလီၤနီၤ. မ့မ့ၢ်လၢအဝဲဃုဂၤတဂၤနွံဂၤတဂၤမ့ၢ်ဟဲက့ၤထီၣ်န့ၣ်ဒီး ယက report ပျးဂုာ်ဒီပုၢ်ဒီဝဲၢ်သ့ၣ်တဖၣ်နီၤ. ကဲ ယခါအံၤကဒုးကွၢ်သုဒ် ယဟးလၢကျဲသပှၢ်ကတၢၢ်လီၤ အံၤကွၢ်ကွၢ်ကွၢ် Okay, အဝဲတၢ်ကစီၣ်မ့ၢ်လီၤတိၢ်မ့ၢ်လီၤဆီတမံၤမံၤနီၤ ယကဟဲ report ပျးဂုာ်ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ. ခဲခါအံၤန့ၣ် ယကမၤပတုာ်ဆိဘၣ်စၢၤယတၢ်ကစီၣ်ဖုၣ်ဖုၣ်ကိာ်ဖိထဲအံၤလီၤ. တၢ်ဘျုးဒိၣ်မးလီၤ.